အံၤနီၤ ဖိဒိၣ်မုၣ်နီၤ အဝဲန့ၣ်အိၣ်ဝဲဒၣ်လၢအမဲရကၤ ဟဲဟးဝဲဒၣ်လၢ ကီၢ်စထြ့လယါနီၤ ဟဲဟီၣ်ခိၣ်ပှၤ နီၤ အိၣ်လၢနယူၢ်ယီၣ် ခဲန့ၣ် ကၠီၣ်ညၣ်ဖိန့ၣ်ဒဲး အကၠီၣ်ညၣ်ဖိနီၤ နယူၢ်ယီၣ်ဖိဘါယွၤမ့ၢ်နီၤ တၢ်စံးဘျုးစံးဖှိၣ်နီၤ ဟံၣ်ဖိဃီဖိ တၢ်ဂၤအံၤ ခွါယါအံၤ ကန့ၣ်ဘၣ်မ့ၢ်လီၤတံၢ်ခွံမ့ၢ်ကါအံၤ တၢ်ဝဲဖုယီၤကၠီလီၤတံၢ် ဖုယီၤအီတံၢ်ကျီ အီတံၢ်ကျီန့ၣ်န့ၣ်လီၤ လဲၤဖဲယ့ၤ ပယီၤကိးလဲၤဖဲယ့ၤအီၤ လၢဖးတံၢ်ဘၣ်ညီကိး ယဖုယီၤကၠီနီၤ မ့ၢ်တံၢ်ဘၣ်န့ၣ်ကွၢ်ပတံၢ် ဖုယီၤကၠီလီၤအံၤ ပှၤအံၤလၢအံၤအိၣ်တက့ၢ်ခိၣ်ကျၢၢ်အံၤ ပှၤအိၣ်ဆၢရဲၣ်ကျဲၤဒီးဘၣ်ဃးလၢအိၣ်က့ၢ် တဘျီခါန့ၣ် ပှၤမဲာ်လီၤဝံၤဒ်သိးယၤလီၤ တဘျီခါန့ၣ် ပှၤမဲာ်လီၤဝံၤဒ်သိးယၤလီၤအံၤ ကိးဂၤဒဲးလီၤအံၤ ပှၤအံၤ ထီၣ်ညါဒ် ထီၣ်ညါဒ်ကဲလီၤလီၤဒီးဝါဒ်လီၤနီၤ ပှၤမဲာ်လီၤဖိလီၤ ပှၤမဲာ်လီၤဒီဖိလီၤနီၤ ကဲ ထံၣ်လိာ်ဝဲသးခုကတဘျီ ပှၤလ့ၣ်န့ၣ်အံၤ ပှၤဖီတၢ်ဖိနီၤ အံၤဖုယီၤကၠီ ပှၤအံၤ ကွၢ်အံၤ ကွၢ်အံၤ ကွၢ်လၢလူလီၤအံၤနီၤ ကွၢ်အံၤ ကွၢ်အံၤန့ၣ် ကွၢ်မ့ၢ်ဘဲန့ၣ်န့ၣ် တဲလၢ ကွၢ်လဲၣ်န့ၣ် ပှၤဘီငီဘဲမးအံၤ နဲမူ န့ၣ်ဘီငွဲလီၤအံၤလီၤအံၤ ပှၤဖီတၢ်ဖိလီၢ်လံၤလဲၤလဲၤလီၤအံၤ တဲဘၣ်အံၤပၢၢ် အိၣ်ဝဲသးအါန့ၣ် ကီၢ်ဆံၣ်တၢ်အံၤပှၤဒ် တၢ်တပၢၤလီၤပှၤညီကးအီၤခံဘျီန့ၣ် ဒၢပှဲၤပှဲၤလီၤအံၤ ပှၤအံၤကွၢ်နီၣ်အံၤ တၢ်တိၢ်ကစၢ်အံၤ တၢ်ဂၤအံၤလီၤတၢ်တိၢ်ဖီဒၣ် ပမ့ၢ်မၤတၢ်တိၢ်ဘျီပှၤဃါလီၤတၢ်ယဲၢ်လံအီၤ တၢ်ယဲၢ်သံန့ၣ် ဘၣ်ဖဲလီၤဒီးပသဲဂီၤ လီၤဘံ တပိာ်နၢမူအချံ မိၢ်ဖိချံ မိၢ်ဟဲသၣ် ဖါဆံဒီနီၤ တၢ်ကျါန့ၣ် ဘၣ်ဖဲန့ၣ်ကိးခါဒဲးလီၤနီၤ အဝဲန့ၣ် တၢ်န့ၣ်မူကလၢပှဲၤ ဆီဖိကမူၣ်လံမဲာ်န့ၣ်ဆိကမိၣ်နီၤ အဝဲန့ၣ် ဘၣ်န့ၣ် ပသဲသၣ်ကၠီၣ်ဃ့ ပသဲဝါကၠီၣ်ဃ့နီၤ ဘၣ်ဖဲန့ၣ်ဃိကိးခါဒဲးနီၤ လၢနကမၤအီၣ်တၢ်ယဲၢ်သံန့ၣ် အဝဲန့ၣ်ဝံၤဘၣ်န့ၣ် နဃၣ်ဒုးဘၣ်န့ၣ်အီၣ်လီၤနီၤ ဘဲဘဲမးနီၤ ခဲလၢာ်တမ့ၢ်ဘၣ် မၤကၠိတဝး ဖိမုၣ်ကၠီလီၤ ကၠီလီၤကၠိကတဖိးလိာ်သးဘၣ် မၤကၠိဝဲကၠိပှဲၤန့ၣ် အစံးဘျဲၣ်ကၠိ မ့ၢ်သ့စံးလီၤဘျီခဲလၢာ် ကၠူဘုဒီး ဖိမုၣ်ဒိၣ် နီၢ်နဆီဖိမုၣ်ဒီး ဖိဒိၣ်လဲၤအံၤ လဲၤဃ့ဆီဖိမုၣ်ဒီး အိၣ်လၢအဒၢပူၤ ဖိဒိၣ်ဖးဖဲအိၣ်လၢ ဖးတလဲၤကၠိလီၤလၢဟါ ပလဲၤကၠိလီၤလၢဟါဒီး အိၣ်ဒၢဒၢ ကီလီၤလၢ ယန့ၣ် လၢတၢ်ပၢလၢပူၤလဲၣ် တဲဒၣ်အိၣ်ဒီဘူဖးဒိၣ် အံၤ တၢ်မုၢ်နၢမူဘှဲလီၤကၢဆံညါ ကဲ ဖဲလဲၣ် ညါတၢ်နၤ ခီညါတၢ်သ့ၣ်ညါမ့ၢ် Hello ဝဲဒ ဘၣ်မဲာ်လီၤ ခဲလၢာ်ဘၣ် မၤဃါကၠိတဲ ဃါမ့ၢ်ဘၣ်လီၤနီၤ ယဃါတဂၤန့ၣ် ပှၢ်မၤတဂ့ၤ ယီၢ်ဒ့ဆါမးန့ၣ် ဃါဘျဲဘၣ်လီၤလံန့ၣ် မုၢ်ဂၤဟဲကွၢ်လီၤဝဲ မါဟဲကွၢ်လီၤတဲတဘၣ်လီၤန့ၣ် မၤလၢမၤကနံၣ်ကၠီဖးလိၣ်မးယဲဒီး ယခိၣ်လီၤပျိယီၢ်ဒ့ဆါပစံၣ်လီၤထီခံ ပှၤတဲဖးန့ၣ် ပနတၢ်ဖိတၢ်လံၤလၢကၠီန့ၣ်ကၠီန့ၣ်ပှၤ နဒၣ်န့ၣ် နဒၣ်န့ၣ် နကတတုၤလီၤ ဖးလၢ်ဘၣ်အံၤကွၢ်န့ၣ် တုၤလီၤတုၤလီၤအီၣ်ဖဲအဖီခိၣ်ဝဲ မၤယလီၤ ယဃါတဘၣ်လိၣ်အီၤဒဲယသးဘျါမး တၢ်ဂ့ၤန့ၣ်ဟံၣ်မီၤဃါဘျဲ ဂ့ၤလဲၣ် ဃါဘ့ၣ်လီၤယဲအကလဲၤ နဘၣ်ဘ့ၣ်လီၤယဲအကလဲၤ မ့ၢ်နဘုးဂၤလီၤလၢယၤဘၣ်အံၤ ဝါ ဃါလဲၤလံ နဃၣ်တကဲးတဝဲ နဃၣ်မုာ်ဝဲ နဃၣ်ဒီတဒူၣ်ဒၣ်ဝဲ နဃၣ် လီၤဘှံးဧါ.